Okay ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤဒ် ယကတဲပၠးဝဲဒၣ်သုတၢ်ကစီၣ်တၢ်ဂ့ၢ်တၢ်ကျိၤလၢအဂုၤအဂၤတအိၣ်ဘၣ်နီၤ. ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါလၢသုးမီၤစိရိၤအခိၣ်အနၢ်အတၢ်လဲၤထံၣ်လိာ်သးဒီးအဝဲဒၣ် အဝဲ ပကတဲယၤလဲၣ် ပှၤပြည်သူ့စစ်မ့ၢ်နီၤ, လဲၤထံၣ်လိာ်သးဒီး ပြည်သူ့စစ် အပှၤဃုဖု, ဒီးလဲၤကရၢကရိအါထီၣ်ဝဲအသုးအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ကစီၣ်ဒီးတဟါညါဒီး ဒီပုၢ်ဒီဝဲၢ် ယတကွဲးညီလၢၤဘၣ်, ယကကွၢ်ယဲဒီး ယကဖးတယာ်န့ၣ်လိၤလိၤဒီး အဝဲယဖးဝံၤတဝီလံမ့ၢ်နီၤ, ယကွဲးတကွဲးတကဲလၢၤဘၣ် ကွဲးကျိးထံ, အဃိဒီးအဝဲဒၣ်ယကတဲညီကျိးထံညီလိၤလိၤယဲလီၤမ့ၢ်နီၤ, တဖးတဝီကျိးထံတဝီလၢၤဘၣ် တၢ်ဆၢကတီၢ်တၢ်အလၢာ်အါမး မ့ၢ်မးဒ်န့ၣ်မ့ၢ်နီၤ, အဃိန့ၣ် ကတဲဒ်သိးဒီပုၢ်ဒီဝဲၢ်တဖၣ်ကသ့ၣ်ညါထွဲတၢ်အိၣ်သးသ့ၣ်တဖၣ်မ့ၢ်နီၤ. တၢ်ဂ့ၢ်ခိၣ်တီလၢကတဲပၠးဝဲဒၣ်ခဲအံၤန့ၣ် ကအိၣ်ဝဲခံပတီၢ် တထံၣ်န့ၣ်အီၤဒ်န့ၣ် အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါလံ, သုးမီၤစိရိၤအကဘီယူၤဒုးသုးလၢအမၢလီၤဝဲဒၣ်လၢ Russia အိၣ်လၢ အဝဲဂ့ၤန့ၢ်ဒံးကဘီယူၤလၢအဟးခးလီၤတၢ်မုၢ်ဆ့ၣ်မုၢ်ဂီၤလၢပပှၤကလုာ်ကျါမ့ၢ်ဂ့ၤ ထံလီၢ်ကီၢ်ပူၤသ့ၣ်တဖၣ်ဂ့ၤ ခံစးလၢအဝဲ Su-30 ကဘီယူၤန့ၣ် ဟဲတုၤဝဲခံဘ့ၣ်တၢ်ဂ့ၢ်တခါန့ၣ် ယနၢ်ဟူလၢဒီပုၢ်ဒီဝဲၢ်တနီၤလၢအမၤတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲအိၣ်လံ, ဒီးတၢ်ကစီၣ်လၢ တပတီၢ်လၢပကလဲၤအီၤဒီးဘၣ်ဃးလၢသုးမီၤစိရိၤ မင်းအောင်လှိုင် အနီၢ်ကစၢ်ဒၣ်ဝဲ လဲၤဃုဒီးစည်းရုံးက့ၤဝဲဒၣ် အဝဲပြည်သူ့စစ်အသုးသ့ၣ်တဖၣ်လၢတၢ်လီၢ်အါတီၤမ့ၢ်နီၤ. တၢ်ဂ့ၢ်ခိၣ်တီန့ၣ် ကွဲးဒၣ်ဒ်အံၤမ့ၢ်နီၤ, အင်အားချိနဲ့လာတဲ့ စစ်အုပ်စု ဌာနပြည်သူ့စစ်တွေကို အသုံးချဖို့ ကြိုးပမ်းလာရှိ စစ်ကောင်စီ မင်းအောင်လှိုင်နီၤ, စစ်ခေါင်းဆောင် မင်းအောင်လှိုင် ခီပညီန့ၣ် ပကတဲညီလၢ ခဲကဲန့ၣ် ခီဖျိလၢသုးမီၤစိရိၤသ့ၣ်တဖၣ် အဂံၢ်အဘါလီၤစှၤဒီး ဒ်သိးအဂံၢ်အဘါကအိၣ်ထီၣ်အဂီၢ်န့ၣ် အဝဲကူၣ်တရံးဝဲလၢလဲၤ အဝဲကွဲန့ၢ်လွဲန့ၢ်ကဒါဝဲဒၣ် ပဝဲဒၣ်ဟီၣ်ကဝီၤ ပှၤလၢကဲ ပြည်သူ့စစ် အခိၣ်အနၢ်သ့ၣ်တဖၣ်န့ၣ်လီၤ. တဲဝဲဒၣ် သုးမီၤစိရိၤနီၤ အဝဲ သုးမီၤစိရိၤ အဝဲလဲၤဝဲဒၣ်လၢ အဝဲကိးဒၣ်လၢမုၢ်ထီၣ် ပကတဲလဲၣ် အလဲၤဝဲဒၣ်လၢယိၤဒိၣ်ကီၢ်စဲၣ်နီၤ ကလံၤစိးတကပၤ အခီပညီန့ၣ် လဲၤဝဲဒၣ်လၢ အဝဲယိၤဒိၣ်ကီၢ်စဲၣ်ကလံၤစိး မုၢ်ထီၣ်ကလံၤစိးတကပၤမ့ၢ်နီၤ အဝဲလဲၤဝဲဒၣ်လၢန့ၣ် ဒီးလဲၤထံၣ်လိာ်သးဒီးသုးဝဲၤလီၢ်ခိၣ်သ့ၣ်အတၢ်လီၢ်ဖဲဖဲန့ၣ် လဲၤဝဲဒၣ်ဖဲလါ September အသီ 12 2023 အနံၤန့ၣ် ဒီးဖဲန့ၣ်အဆၢကတီၢ်ခါ အဝဲလဲၤထံၣ်လိာ်သကိးဃုာ်လိာ်အသးဒီး အဝဲဒၣ်ပှၤကဲဝဲဒၣ် ပြည်သူ့စစ် ဃုဖု လၢအမ့ၢ်ဝဲဒၣ် အဝဲ အခိၣ်အနၢ်သ့ၣ်တဖၣ်န့ၣ် အဝဲ မင်းအောင်လှိုင် နီၢ်ကစၢ်လဲၤထံၣ်လိာ်သးဖဲန့ၣ် လဲၤထံၣ်လိာ်သးဒီးအိၣ်ဖှိၣ်သကိးကတိၤတၢ် ဒ်သိးယတဲတ့ၢ်တၢ်ကစီၣ်မဟါကတဲဝဲဘၣ်ဃးတၢ်ဂ့ၢ်တၢ်ကျိၤတဘျုးကလုာ် ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်အသးအီၤဒ်န့ၣ် တဲဟ့ၣ်ဂံၢ်ဘါဝဲဒၣ်ခဲအံၤမ့ၢ်နီၤ. ခီပညီန့ၣ် တဲဝဲဒၣ်သု ပြည်သူ့စစ် သ့ၣ်တဖၣ်အံၤန့ၣ် သုမ့ၢ်ပှၤလၢ အဲၣ်ဝဲဒၣ်ထံကီၢ် တၢ်ဂၢၢ်တၢ်ကျၢၤ တၢ်မုာ်တၢ်ခုၣ်သ့ၣ်တဖၣ်ဒီးသုဂုာ်ကျဲးစၢး တြီဆၢ မၤတၢ်တုၤလီၤတီၤလီၤဒိၣ်မးန့ၣ်လီၤ. တဲဝဲဒၣ်တဲဝဲဒ်န့ၣ် ဒီးတကးဘၣ်မဲာ်ညါန့ၣ် မင်းအောင်လှိုင် တဲကဒီးဝဲဒ်လဲၣ် နသုဝဲဒၣ်အံၤန့ၣ် တဲဝဲဒၣ် လၢပဝဲဒၣ်ကီၢ်ပဒိၣ်မ့ၢ်ဂ့ၤ မီၤစိရိၤကီၢ်ပဒိၣ်မ့ၢ်ဂ့ၤ သုးပဒိၣ်မ့ၢ်ဂ့ၤ ဒီးဘၣ်ဃးလၢ အဝဲဒၣ်ပှၤဂ့ၢ်ဝီမုၢ်ကျိၤဝဲၤကွာ်တၢ်လဲၤထီၣ်လဲၤထီမ့ၢ်ဂ့ၤ ဘၣ်ဃးဝဲဒၣ်လၢ အဝဲဒၣ် ထံလီၢ်ကီၢ်ပူၤ တၢ်ကဂၢၢ်ကကျၢၤမ့ၢ်ဂ့ၤ တၢ်ကမုာ်ကခုၣ်အဂီၢ်မ့ၢ်ဂ့ၤန့ၣ် ဒ်သိးပဝဲပကဘၣ်ဖီၣ်လီၤစု ပကဘၣ်ဂုာ်ကျဲးစၢးမၤတၢ်လၢအရ့ဒိၣ် သုဝဲဒၣ်မ့ၢ်ပှၤလၢတုၤလီၤတီၤလီၤန့ၣ် ပကမၤသကိးန့ၣ် မီၤစိရိၤအခိၣ်အနၢ်စံးအဝဲသ့ၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိတကးဒံးဘၣ်န့ၣ် ဘၣ်ဃးဝဲဒၣ်ဒီးထံလီၢ်ကီၢ်ပူၤ အဝဲတၢ်သိၣ်တၢ်သီမ့ၢ်ဂ့ၤ ဒီးအဝဲဘၣ်ဃးဝဲဒၣ်ဒီး အဝဲဒၣ်ပကတဲလဲၣ် တရားဥပဒေစိုးမိုးရေး မ့ၢ်နီၤ လူမှုစီးပွား ဖွံ့ဖြိုးတိုးတက်ရေးသ့ၣ် တရားဥပဒေစိုးမိုးရေး တၢ်သ့ၣ်တဖၣ်န့ၣ် သုဝဲသ့ၣ်တဖၣ်န့ၣ် သုမ့ၢ်ပှၤလၢလူၤတၢ်သိၣ်တၢ်သီသ့ၣ်တဖၣ်ဘၣ်ဒီး ကနၣ်တၢ်သိၣ်တၢ်သီ မၤတၢ်လၢဘၣ်ဘျိးဘၣ်ဒါလၢထံကီၢ်တၢ်သိၣ်တၢ်သီသ့ၣ်တဖၣ်ဒီး မၤလဲၤထီၣ်လဲၤထီစ့ၢ်ကီး ဟီၣ်ကဝီၤဘၣ်ဃးလၢ အဝဲပှၤဂ့ၢ်ဝီသ့ၣ်တဖၣ် တၢ်ဖံးအီၣ်မၤမုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးနသုဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်ပှၤလၢတဲဝဲဒၣ် အဝဲ ကြၢးပာ်ဖှိၣ်မၤသကိးစ့ၢ်ကီးတၢ်ဒီးပှၤဂီၢ်မုၢ်လၢကီၢ်ဒီတဘ့ၣ်ပူၤန့ၣ် မီၤစိရိၤအခိၣ်အနၢ်တဲဝဲသ့ၣ်ဒ်န့ၣ်လီၤ. ဘၣ်ဆၣ်သနာ်က့ ပှၤလၢအဃိထံထံရူၢ်ကီၢ်သဲးတဂၤလၢအအိၣ်ဆီလီၤသးလၢတရူးကီၢ်တဂၤလၢအဝဲမ့ၢ်အမံၤလၢ Doctor လၢကၠီၤစးန့ၣ် တဲဝဲဒၣ်ဒ် Doctor လၢကၠီၤစးမ့ၢ်နီၤ တဲဖျါဝဲဒၣ်ဒ် တၢ်အိၣ်သးဝဲအံၤ မီၤစိရိၤအခိၣ်အနၢ်သ့ၣ်တဖၣ်တုၤဒၣ်လဲာ်လၢလဲၤစည်းရုံးက့ၤဝဲဒၣ် ပြည်သူ့စစ်အသုး ဒီးပာ်ပနီၣ်ဝဲဒၣ်လၢ အယၤခးတၢ်သးမ့ၢ်နီၤ. ခီပညီန့ၣ် အဝဲသ့ၣ်ခဲအံၤန့ၣ် ပြည်သူ့စစ်န့ၣ် ဘၣ်ဒီးသုးမ့ၢ်တအိၣ်လၢၤလၢပှၤကသူဝဲသ့ၣ်လီၤ. ခီပညီ မီၤစိရိၤန့ၣ် ပာ်ပနီၣ်ဝဲသ့ၣ်လၢအယၤလံမ့ၢ်နီၤ သုးအယၤ. ခီပညီန့ၣ် သုးလၢတၢ်မဲာ်ညါတဖၣ်မ့ၢ်ဂံၢ်ဘါမ့ၢ်တအိၣ်လၢၤဘၣ်တပှၢ်တၢၢ်န့ၣ် ပှၤသ့ၣ်တဖၣ်အံၤ ကဘၣ်ကဲ ခံစစ် မ့တမ့ၢ်ဘၣ်ဒီး အရေးပေါ်ထိုးစစ် ယဲန့ၣ်မ့ၢ်နီၤ. ခီပညီန့ၣ် ကဘၣ်အိၣ် ပှၤမ့ၢ်ဟဲဒုးဒီး ကဘၣ်ခိးဂၢၢ်လီၤ မ့တမ့ၢ်ဘၣ်ဒီး မ့ၢ်လၢပှၤဂ့ၢ်ကအိၣ်ဒီးပှၤကဆှၢဝဲသ့ၣ်လီၤ ပှၤသ့ၣ်တဖၣ်အဃိန့ၣ်န့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်တယာ်ဝဲလၢ မီၤစိရိၤအသုးန့ၣ် အဂံၢ်အဘါလၢသုးတၢ်ပူၤန့ၣ် ဘၣ်ကြီသ့ၣ်သ့ၣ် အဂံၢ်အဘါလီၤစှၤဝဲဒၣ်ဖးဒိၣ်လံန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ် တၢ်လၢထံကီၢ်တၢ်ပာ်ပနီၣ်ဝဲဒၣ် ပြည်သူ့စစ် န့ၣ်နီၤ အဝဲသ့ၣ် ပြည်သူ့စစ် သ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢ ပကတဲမးလၢ အဝဲ ဘၣ်တၢ်ကရၢကရိဒီးအဝဲသ့ၣ်န့ၣ်နီၤ ပြည်သူ့စစ် မ့ၢ်ဂ့ၤ ပျူစောထီး မ့ၢ်ဂ့ၤ ပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်ဖဲအတၢ်အိၣ်သးန့ၣ် ဒီးလၢသုးမီၤစိရိၤ သုးဝဲၤလီၢ်တၢ်ပာ်ပနီၣ်အဝဲသ့ၣ်ခဲအံၤန့ၣ် တၢ်ကစးထီၣ်ရဲၣ်ကျဲၤအဝဲသ့ၣ်လၢတၢ်ဒုးကဒုးကဲထီၣ်အဝဲသ့ၣ်လၢသုးမုၢ်ဒိၣ်နီၢ်နီၢ်လၢသုးမီၤစိရိၤတကပၤန့ၣ်လီၤ. ဒီး တၢ်လၢ ပြည်သူ့စစ် သ့ၣ်န့ၣ် စးထီၣ်ဝဲဒၣ်လၢကီၢ်ပယီၤန့ၢ်တၢ်သဘျ့ဝံၤအလီၢ်ခံန့ၣ် တဲဝဲဒၣ် ကီၢ်ပယီၤန့ၢ်တၢ်သဘျ့ဝံၤအလီၢ်ခံန့ၣ် အဝဲသ့ၣ်န့ၣ် ဘၣ်တၢ်ကရၢကရိဒီးအဝဲသ့ၣ်လၢမ့ၢ်ပှၤလၢ အကဘၣ်ဒီသဒၢဝဲဒၣ် ခီပညီဆၢကတီၢ်ဖဲန့ၣ်အခါန့ၣ် ဖဲ ကီၢ်ပယီၤန့ၢ်တၢ်သဘျ့န့ၣ် ဝံၤအလီၢ်ခံန့ၣ် တၢ်ဂၢၢ်တၢ်ကျၢၤတအိၣ်ဒံးဘၣ်. ဖဲန့ၣ်ဆၢကတီၢ်န့ၣ် ပကတဲမးလၢတၢ်ပၢၢ်ဆၢဒီးအိၣ်ဒီးယဲဒီးတမျိးတမျာ်ဒီးအါယဲဆၢကတီၢ်ဖဲန့ၣ်အခါန့ၣ် ပှၤရဲၣ်ပှၤကျဲၤန့ၢ်အဝဲသ့ၣ်လၢ အဝဲသ့ၣ် ကဘၣ်ခိးဝဲဒူသဝီ ခီပညီန့ၣ် ယွၤကီးကယ့တၢ်သ့ၣ်တဖၣ်န့ၣ်မ့ၢ်နီၤ ဒီးဒုးကဲထီၣ် ပြည်သူ့စစ် ဒီးပှၤအးလီၤဝဲသ့ၣ်ဒီးတၢ်စုကဝဲၤတဆံးတက့ၢ်ဒ်န့ၣ် ဒီးလၢခံလၢခံအီၤဒ်န့ၣ် တုၤဒၣ်လဲာ်လၢကညီတၢ်ပၢၢ်ဆၢအိၣ်လီၤဒီး အဝဲသ့ၣ်နာ်က့ၤပှၤဟ့ၣ်မူဒါလၢပှၤမ့ၢ်အခးသုဒီး အဝဲသ့ၣ် ဘၣ်ရဲၣ်ဘၣ်ကျဲၤဘၣ်ဟံးမူဒါလၢသဝီပူၤဒ်န့ၣ်မ့ၢ်နီၤ လၢခံလီၤဒ်ဒီး တုၤလၢခဲခဲအံၤန့ၣ် မီၤစိရိၤအသုးဂံၢ်ဘါသ့ၣ်တဖၣ်လၢလီၤဆံၣ်လီၤစှၤဝဲဒၣ်အံၤန့ၣ် လၢဝဲလူၤစံယိၤက့ၤဝဲဒၣ် ပှၤသ့ၣ်တဖၣ်န့ၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ အဃိန့ၣ် အဝဲတၢ်ဂ့ၢ်တၢ်ကျိၤလၢအဝဲကွဲးတဖးထီညါ သနာ်က့ပတတဲလၢအထီလီၤ နတဲလၢအထီန့ၣ် ခီပညီလီၤနီၤ တၢ်လၢပယီၤကျိာ်န့ၣ် နဖးနာ်က့န့ၣ် နဘၣ်တယာ်အံၤဒီပုၢ်ဒီဝဲၢ် ယံာ်ဒီးအသးဖးထီၣ်မး ဖးထီၣ်မး ယံာ်ဒီးအသးမး အဝဲအလံာ်လဲၣ်မ့ၢ်ဧါ အရှဲၣ်လဲၣ်မး အလံာ်လဲၣ်မ့ၢ်ဧါမ့ၢ်နီၤ လၢပယီၤမ့ၢ်နီၤ မ့ၢ်မး တၢ်န့ၣ်ဘၣ်ပလီၢ်သးအဃိဒၣ်န့ၣ် အဝဲကွဲးထဲန့ၣ်လီၤ. အဝဲယကတဲပၠးဒီပုၢ်ဒီဝဲၢ် အဝဲန့ၣ်လီၤ တၢ်ဂ့ၢ်တၢ်ကျိၤအဂၤကွဲးလီၤဆီတအိၣ်ဘၣ် ခီပညီန့ၣ်ဒီးသုးဂံၢ်ဘါလီၤစှၤ ဒီးအဝဲလူၤစံဝဲဒၣ်သုးဒီးလဲၤဝဲလၢတၢ်လီၢ်တတီၤဘၣ်တတီၤဒ်န့ၣ်မ့ၢ်နီၤ အဝဲလဲၤဝဲဒၣ်လူၤစံလူၤကရၢကရိဒီးဝဲဒ်န့ၣ် ဒီးလူၤဆဲးခွဲးထီၣ်ဝဲလၢကဲးလၢကဲးန့ၣ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်သးခံခါတခါဒ်န့ၣ် အဝဲယတဲပၠးဒီပုၢ်ဒီဝဲၢ်လၢဘၣ်ဃးဝဲလၢအကဘီယူၤတၢ်ဂ့ၢ်တခါအံၤမ့ၢ်နီၤ ကဘီယူၤတၢ်ဂ့ၢ်ဝဲဒီး အဝဲန့ၣ် တမ့ၢ်လၢတၢ်ဂၤဂၤဘၣ် မ့ၢ်တၢ်ဘၣ်ယိၣ်ဘၣ်ဘှီတခါစ့ၢ်ကီးလၢ တၢ်လၢပကညီဖိအဂီၢ်လီၤမ့ၢ်နီၤ ဒီးဆၢကတီၢ်ခဲအံၤန့ၣ် သုးမီၤစိရိၤအတၢ်ဆဲးလီၤဟးစုပနီၣ်ဒီးကီၢ်ရၢၡါပဒိၣ်လၢ ပူၤကွံာ်ဝဲဒၣ်2022 လၢဘၣ်ထွဲဘၣ်ဃးဝဲဒၣ်လၢအကဘီယူၤဒုးသုးန့ၣ် လၢအဝဲသ့ၣ်ကပှ့ၤဝဲအသီန့ၣ် အတၢ်ဟဲတုၤဝဲဒၣ်လၢ အဝဲကီၢ်ပယီၤပူၤလံမ့ၢ်နီၤ ဟဲတုၤဝဲခံဘ့ၣ်မ့ၢ်နီၤ အဃိန့ၣ် ကွဲးဝဲဒၣ်ဂ့ၢ်ခိၣ်တီဒ်န့ၣ် တၢ်ခါယကဖးပၠးဒီပုၢ်ဒီဝဲၢ်တက့ၢ်နီၤ မြန်မာနိုင်ငံဟာ ရုရှားထုတ် Su-30 fighter jets လေယာဉ်နှစ်စီးဟာ ပထမအကြိမ် တင်ပို့မှုကို လက်ခံရရှိထားပြီးဖြစ်တယ်လို့ မြန်မာကုန်သွယ်ရေးဝန်ကြီးဌာန ချန်လီသန်းက ရုရှားနိုင်ငံပိုင်သတင်းဌာန RFA ကို ပြောလိုက် ဖော်ပြထားပါတယ်။ အခီပညီဒီး ကဘီယူၤ အဝဲလၢမၢလီၤဝဲန့ၣ် ဘၣ်ဒီးကမၢလီၤဝဲခံပတီၢ်တဲဝဲဒၣ်မ့ၢ်နီၤ အဝဲခံပတီၢ်ဒီးတပတီၢ်န့ၣ် ဘၣ်ယၤလၢသီၣ်ဘၣ်ယၤလၢညါန့ၣ် ယဲၢ်ဘ့ၣ်ဧါနီၤ ဘၣ်ယၤဃုဘ့ၣ်ဝဲတယၤတဘၣ်ယၤဘၣ် ဘၣ်ဆၣ်သနာ်က့န့ၣ် ခဲခဲဒီး တၢတသိးဒီးအတၢ်ဟဲတုၤလံ ဟဲတုၤခံဘ့ၣ်လံမ့ၢ်နီၤ Su-30 ခါန့ၣ် ကဘီယူၤတခါအံၤ ဒီးအဝဲသ့ၣ်န့ၣ် ကတဲာ်ကတီၤဘၣ်အသး ဒီး မ့ၢ်ဝဲခဲလၢာ်ခဲဆ့န့ၣ် ကဘီယူၤန့ၣ် ဃုဘ့ၣ် ဘၣ်ဒီးကဆှၢဝဲတဘျီခံဘ့ၣ် အတၢ်ဟဲတုၤဃီၤဆူကီၢ်ပယီၤသၢဘ့ၣ်လံ အဝဲ ကဘီယူၤဝဲန့ၣ် တုၤဃီၤလံ ဒီးပတဲမးတၢ်ကတိၤလၢလီၤတုၤဃီၤလံဒီး အဝဲတၢ်ဂ့ၢ်တၢ်ကျိၤအဂၤအိၣ်ဝဲလဲၣ်နီၤ အိၣ်လၢကဒုးဝဲကလုာ်ဒူၣ်ဖိလီၤမ့ၢ်ဧါ ကခးဝဲကလုာ်ဒူၣ်ဖိလီၤအဃိန့ၣ် အဝဲန့ၣ်အီၤဒ်န့ၣ် လၢအပူၤကွံာ်အကဘီယူၤဒုးသုးလၢအဂၤသ့ၣ်တဖၣ်န့ၣ်မးန့ၣ် အဝဲဟဲတၢၤလီၤမ့ၣ်ပိၢ်ကွံာ်လီၤမ့ၣ်ပိၢ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ အိၣ်ထီၣ်လၢပကညီဖိဟီၣ်ကဝီၤတၢ်လီၢ်အတီၤဒူသဝီ ဒီးကလုာ်ဒူၣ်ဖိသ့ၣ်တဖၣ်တၢ်လီၢ်တၢ်ကျဲမ့ၢ်ဂ့ၤ ဒီးကီၢ်ခဲအံၤတကီၢ်ဒီး ကမၤဒီးဝဲကဘီယူၤလၢပတီၢ်ထီထီၣ်တစဲးမ့ၢ်နီၤ သနာ်က့ တၢ်လၢအဆိဒီးအဆိအိၣ်လီၤ တဘၣ်ကိၢ်ဘၣ်ဒီပုၢ်ဒီဝဲၢ်မ့ၢ်နီၤ ဟဲဒီးအဆိဒီးအဆိအိၣ်လီၤမ့ၢ်နီၤ အဝဲတဲပၠးဒီပုၢ်ဒီဝဲၢ်မ့ၢ် ဟဲတုၤဝဲဒၣ်ဖဲလါ September အသီ 10 အနံၤန့ၣ် တဲဝဲဒၣ်တၢ်တုၤလံမ့ၢ်ဒ်န့ၣ်မ့ၢ်နီၤ ဒီးကီၢ်ပယီၤပှၤကူၣ်လဲၤမၤကၤတၢ်လၢဘၣ်ဃးဝဲကီၢ် တၢ်ဘျၢလီၤကျိၣ်ဘျၢလီၤစ့မုၢ်ကျိၤဝဲၤကွာ်အခၢၣ်စးလၢမ့ၢ်ဝဲ ချန်လီသန်း န့ၣ် တဲပၠးဝဲဒၣ်ဆူ RFA တၢ်ကစီၣ်လံမ့ၢ်နီၤ အဃိန့ၣ် ဟဲတုၤဝဲဒၣ်လံန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲစ့ၢ်ကီးန့ၣ် ပကစဲးညီတစဲးဖိနီၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ်ဘၣ်ဃးလၢတၢ်ဟးခးလီၤတၢ်ဒီးကဘီယူၤ တၢ်ဟးကွံာ်လီၤမ့ၣ်ပိၢ်လၢပှၤကညီဖိအကျါ လၢပကညီဖိဒူသဝီတၢ်အိၣ်တၢ်ဆိးအလီၢ်အကျိၤအကျဲသ့ၣ်တဖၣ်အံၤန့ၣ် လၢမ့ၢ်ဝဲဒၣ် အဝဲဒၣ်တၢ်ဂ့ၢ်ခိၣ်တီန့ၣ် ကွဲးလီၤဝဲစ့ၢ် လေကြောင်းတိုက်ခိုက်မှုကို လက်တွေ့ကျတဲ့နည်းလမ်းတွေနဲ့ တိုးချဲ့အရေးယူပေးဖို့ KNU တောင်းဆို ဖန်ပွန် စက်တင်ဘာလ 12 ရက် မ့ၢ်နီၤ လေကြောင်းတိုက်ခိုက်မှုတွေကို ဥပဒေမဲ့ စစ်ရာဇဝတ်မှု ပျော့ပျော့တင်းတင်း ချိုးဖောက်ကျူးလွန်နေတဲ့ အာဏာသိမ်းစစ်ကောင်စီဟာ နိုင်ငံတကာ အဖွဲ့အစည်းတွေအနေနဲ့ ပိုမိုထိရောက် လက်တွေ့ကျတဲ့ နည်းလမ်းတွေနဲ့ တိုးချဲ့ပေးဖို့ အရေးယူပေးဖို့ ကရင်အမျိုးသားအစည်းအရုံး KNU က တောင်းဆိုလိုက်ပါတယ်။ ခီပညီန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤဝဲအံၤန့ၣ် ကဘီယူၤလၢဟးတၢၤလီၤတၢ် ဟးခးလီၤတၢ်လၢမၤဘၣ်ဒိဝဲဂီၢ်ခွဲးယာ်မ့ၢ်ဂ့ၤ, တဘၣ်ဝဲထံကီၢ်တၢ်သိၣ်တၢ်သီဝဲသ့ၣ်တဖၣ်လၢတၢ်မၤဝဲဒၣ်ကီၢ်ဒွဲပူၤတၢ်ဒုးဝဲအံၤန့ၣ် ဒ်သိးထံဂုၤကီၢ်ဂၤသ့ၣ်တဖၣ်လၢကဖီၣ်လိာ်စု ဒီးကဆီၣ်သနံးစၢၤဝဲ မီၤစိရိၤအတၢ်ဟူးတၢ်ဂဲၤဝဲအံၤန့ၣ် တဲဝဲဒၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် KNU ပှၤမူဘၣ်နၤ KNU အဝဲခိၣ်နၢ်သ့ၣ်တဖၣ်စ့ၢ်ကီး ပတံထီၣ်ဝဲတၢ်ဂ့ၢ်သ့ၣ်တဖၣ်ဆူထံကီၢ်ဒိၣ်ထီသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤဒီး မ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်တၢ်ဂ့ၢ်တၢ်ကျိၤလၢအဂုၤအဂၤလီၤသူၣ်လီၤဆီတအိၣ်ဘၣ်. အဃိဒီးမီၤစိရိၤသ့ၣ်တဖၣ်တၢ်ဟူးတၢ်ဂဲၤအါထီၣ် ဒီးတၢ်စံယိၤအါထီၣ်က့ၤအသုးလၢလီၢ်ခံတၢ်မဲာ်ညါတဖၣ်, ဒီးခဲအံၤန့ၣ် တၢ်ဒုးအိၣ်တရံးအီၤလၢကီၢ်ဒီတဘ့ၣ်မ့ၢ်နီၤ, လၢတၢ်န့ၣ်အဃိဒီး အဝဲတၢ်ကစီၣ်လၢလီၤသူၣ်လီၤဆီမ့ၢ်အိၣ်လီၤသိၣ်တမံၤမံၤဒီးကစဲးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဟါလၢအံၤကီးဒီး အိၣ်ဆူၣ်အိၣ်ချ့ကီးဒီး ဒီပုၢ်ဒီဝဲၢ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကီးဒီး အိၣ်ဆူၣ်အိၣ်ချ့ကီးဒီး.